ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်, တဟါညါအံၤဒုး ဟဲလီၤတဲပၠးဝဲဒၣ်ဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢတၢ်ကစီၣ်လၢသုးက့တၢတကပၤနီၤ. တၢ်ကစီၣ်ဒုးအိၣ်ဒီဒူၣ်လီၤဒီပုၢ်ဒီဝဲၢ်နီၤ. တၢ်ကစီၣ်ဒုးအဝဲဒၣ်ယဖးတဝံၤခဲလၢာ်ဒံးဘၣ် တ update သးဒံးဘၣ်ဒီး အဝဲဒၣ် လၢသုးက့ခံနာ်က့စ့ၢ်ကီး ယနၢ်ဟူဝဲဒၣ် KNDO န့ၣ် ထုးထီၣ်ဘိးဘၣ်ရၤလီၤလံတဘ့ၣ်စ့ၢ်ကီး စ့ၢ်ကီးလံန့ၣ်လီၤနီၤ. အဃိသတးတနံၤညါယကလဲၤဝဲဒၣ်တၢ်ကစီၣ်လၢဘၣ်ဃးလၢသုးက့တၢတၢ်ဂ့ၢ်တၢ်ပိာ်ထွဲမ့ၢ်နီၤ. သုးက့တၢတၢ်ဂ့ၢ်တၢ်ပိာ်ထွဲအီၤဒ်န့ၣ် အခီပညီဒ်န့ၣ် အဝဲဒၣ် အဝဲ ယနုာ်လီၤဖးဝဲလၢ Salween Press အတၢ်ကွဲးအဖီခိၣ်ဖဲန့ၣ်, ဒီးအဝဲဒၣ်တၢ်ဂ့ၢ်တၢ်ကျိၤအဖီခိၣ်ဖဲန့ၣ် ယနုာ်လီၤဖးဝဲ Salween Press ဖဲန့ၣ်ဒီးအဝဲ ဘၣ်ဃးဝဲဒၣ်လၢဖဲမဟါက လါအ့ဖြ့ၣ်ထီၣ်ဝဲဒၣ် 23 သီ, လါအ့ဖြ့ၣ်ထီၣ်ဝဲဒၣ်အသီ 20 မ့ၢ်နီၤ, တုၤလၢ 23 သီန့ၣ် ပယီၤသုးကလၢၤလၢအအိၣ်ဝဲဒၣ်လၢတၢ်ဘီလ့က့ၣ်သ့ၣ်တဖၣ်န့ၣ် အဝဲသ့ၣ်ကဘၣ်သုးက့ၤအလီၢ်အကျဲခဲလၢာ်, သနာ်က့ဒီး ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ပယီၤသုးသ့ၣ်တဖၣ်န့ၣ် တဂုၤက့ၤအခံဘၣ်. တဂုၤက့ၤအခံဘၣ်အမဲာ်ညါန့ၣ် ဖဲလါအ့ဖြ့ၣ်ထီၣ်ဝဲဒၣ် 22 သီအနံၤန့ၣ် ပယီၤသုးသ့ၣ်တဖၣ်န့ၣ် ဟးခးလီၤဝဲကျိဖးဒိၣ်လၢတၢ်လီၢ်အါတီၤ, ပသ့ၣ်ညါဘၣ်ဝဲဒၣ်ပယီၤသုးကလၢၤလၢအအိၣ်ဝဲဒၣ်လၢလ့က့ၣ်တၢ်ဘီ ဒီးဝ့ၢ်တဖၣ်မ့ၢ်ဂ့ၤနီၤ, ဒီးအဝဲသ့ၣ် ဖၠၣ်ကၠိ တၢ်တဖၣ်န့ၣ် ပယီၤသုးသ့ၣ်တဖၣ်န့ၣ် ဟးခးလီၤဝဲကျိဖးဒိၣ်, တၢ်ဟးခးလီၤကျိဖးဒိၣ်ဒ်အံၤအဃိန့ၣ် ကမျၢၢ်သ့ၣ်တဖၣ်ပျံၤတၢ်ဒိၣ်မး, ပျံၤတၢ်ဒိၣ်မးအဃိသတးဒီး ပသ့ၣ်ညါဘၣ်ဝဲဒၣ်လၢ ဖဲသဝီဖိလၢအအိၣ်လၢလ့က့ၣ် ဝ့ၢ်တဖၣ် ဖၠၣ်ကၠိ သူကဘံၣ် သဝီဖိသ့ၣ်တဖၣ်န့ၣ် ဃ့ၢ်မှံဟးဖျိးထီၣ်ခဲလၢာ်လံ, ဒီးအဝဲသ့ၣ်ဃ့ၢ်ထီၣ်လၢသဝီချၢစ့ၢ်ကီး, ခီဖျိလၢပယီၤသုး 24 သီအနံၤတုၤဃီၤလံ, 23 သီတဲလၢ 24 နံၤတုၤဃီၤလံ, အသီနံၤတုၤဃီၤလံ, ပယီၤသုးသ့ၣ်တဖၣ်အံၤ တၢ်ဘိးဘၣ်ရၤလီၤန့ၢ်အီၤ တၢ်ကလုၢ်ဘၣ်ဆၣ်သနာ်က့ တဟးထီၣ်ဝဲလၢသုးကလၢၤပူၤဘၣ်, ဒီးအဝဲသ့ၣ်အိၣ်ဒၣ်တၢ်ဒံးအဃိနီၤ, တကးဘၣ်မဲာ်ညါန့ၣ်နီၤ ပထံၣ်ဘၣ်ဝဲဒၣ်လၢ အဝဲသ့ၣ် ကိုယ်စားလှယ်အိၣ်တဂၤလံာ်ပာ်ဖျါအိၣ်တဘ့ၣ်န့ၣ်မ့ၢ်နီၤ, တဲဝဲဒၣ်လၢ သုတဘၣ်ဆ့ဆီဝဲဒ်တဂ့ၤမ့ၢ်နီၤ, မ့ၢ်ဘူၣ်န့ၣ်ဟဲထီၣ်အီၤနီၤ, အခီပညီအိၣ်ဒ်န့ၣ်စ့ၢ်ကီးနီၤ, ပယီၤသုးအီၤဒ်န့ၣ် က့ၤကွဲးဆၢဝဲဒ်န့ၣ်, ဘၣ်မနုၤအဃိလဲၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ်လ့က့ၣ်စခါပူၤန့ၣ်နီၤ, ပယီၤသုးကလၢၤန့ၣ် ခဲလၢာ်ခဲဆ့ နီၣ်ဂံၢ်န့ၣ် အိၣ်ဝဲဒၣ် 100 မ့ၢ်နီၤ, အနီၣ်ဂံၢ် 100 န့ၣ် ပယီၤသုး ဒီးပာ်ဖှိၣ်သးဒီး BGF မတၤဒုးကအိၣ်ဖးအါညါနီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်အဃိဒီး အဝဲသဝီဖိလၢတပာ်ဖျါမံၤဘၣ်တဂၤစံးဝဲဒၣ် ပယီၤသုးသ့ၣ်တဖၣ်န့ၣ် ဖဲတၢ်ထုးထီၣ်ဘိးဘၣ်ရၤလီၤဝဲဒၣ်လံာ်ပရၢဝံၤအလီၢ်ခံန့ၣ် လၢကဘၣ်သုးက့ၤအသး အဝဲသ့ၣ် KNU, KNLA, Brigade One အဝဲ စုဒုၣ်စုတီၤဖီလာ်လၢမ့ၢ်ဝဲဒၣ် KNDO နီၤ, အဝဲဒၣ်န့ၣ် အဝဲသုးရ့ၣ်ခံဖဲန့ၣ် ထုးဘိးဘၣ်ရၤလီၤလံာ်ဝံၤအလီၢ်ခံန့ၣ်နီၤ, အဝဲသ့ၣ်ပယီၤသုးသ့ၣ်တဖၣ်န့ၣ် ဟံးအါထီၣ်တၢ်ဘံၣ်တၢ်ဘၢ ဒီးဟးဆှၢလၢသဝီပူၤ ဒီးသဝီကပိာ်ကပၤသ့ၣ်တဖၣ်ခဲလၢာ်န့ၣ်လီၤ. လၢတၢ်န့ၣ်အမဲာ်ညါအဃိနီၤ, ခီဖျိလၢတၢ်ဂ့ၢ်ဝဲအံၤ ဒီးပယီၤသုးတကပၤစ့ၢ်ကီး ဒီး BGF တကပၤစ့ၢ်ကီး တၢ်ဂုၤလီၤက့ၤ တၢ်က့ၤဂုၤလီၤလီၢ်ခံ တၢ်သုးက့ၤလီၢ်ကျဲတအိၣ်ဘၣ်အဃိ တၢ်ဒုးစဲးကဲထီၣ်ဝဲဒၣ်လၢတၢ်လီၢ်အါတီၤလၢပသ့ၣ်ညါဘၣ်ဝဲဒၣ် ကဒီးဝါဘိတီၤမ့ၢ်ဂ့ၤနီၤ, ညီၤကိ ပနွဲၣ်ကျါတၢ်ဘၣ်န့ၣ် တၢ်ဒုးကဲထီၣ်ဝဲဒၣ်ဒီနံၤဒီနၤလီၤမ့ၢ်နီၤ. ခဲကဲတၢ်ဒုးစဲးကဲထီၣ်လၢတၢ်လီၢ်ကိးတီၤဒဲးလီၤ. ဒီးပယီၤသုးသ့ၣ်တဖၣ်န့ၣ် သူဝဲဒၣ်ကျိဖးဒိၣ် အဝဲဒၣ် ပီပီလီလီဒီးခးလီၤဝဲဖဲကလိၤလိၤလီၤမ့ၢ်နီၤ. တဲဒိတၢ်ဒုးမ့ၢ်ကဲထီၣ်ဘၣ်သဝီဝဲန့ၣ် တဲဒိခးလီၤဝဲလၢသဝီပူၤဖဲန့ၣ်လီၤ. အဃိန့ၣ် အဝဲသ့ၣ်စးထီၣ်သူဝဲဒၣ် တၢ်ဒုးအမဲာ်သၣ်အသီ ဒီးကျိဖးဒိၣ်သ့ၣ်တဖၣ် အဝဲသူဝဲဒၣ်အချံ လၢလၢပှဲၤပှဲၤ လၢခးလီၤဝဲလၢတၢ်သူၣ်မုာ်သးမုာ်အပူၤ ခးဝဲလၢတၢ်ဘၣ်သူၣ်ဘၣ်သးလူၤ ခးလီၤဝဲလၢတၢ်လီၢ်ကစၢၢ်ကလိကပၤမ့ၢ်ဂ့ၤ တၢ်လီၢ်တကုစးဒးန့ၣ်လီၤ. အဃိသတးဒီး ပသ့ၣ်ညါဝဲလၢကမျၢၢ်သ့ၣ်တဖၣ်ခဲခဲအံၤ ဃ့ၢ်မှံဟးဖျိးထီၣ်ဝဲ လၢတၢ်လီၢ်အါတီၤတဟးအိၣ်ကဒုဝဲဒၣ်လၢ တၢ်လီၢ်လၢသဒၢ ဒီးအဝဲဒၣ်ပတဲမံၤခိၣ်သိၣ်လၢကျါတနီၤ လၢသဝီဂၤတနီၤစ့ၢ်ကီးနီၤ. ဒီးမဟါတဟါစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢသုးက့ယဲၢ်တကပၤန့ၣ် ဟဲစံၣ်အိၣ်စ့ၢ်ကီးလၢသုးက့တၢပူၤနီၤ. ဒီးခီဖျိလၢ အဝဲတၢ်သုးက့တၢပူၤစ့ၢ်ကီး တၢ်ဒုးလဲၢ်ထီၣ်အဃိဒီး ကမျၢၢ်သ့ၣ်တဖၣ်န့ၣ် ဘၣ်သုးလီၢ်သုးကျဲလၢအဘၣ်တကပၤန့ၣ်လီၤ. ပယီၤသုးသ့ၣ်တဖၣ်အံၤ ပဘၣ်ဟံးဝဲတၢ်ဆၢကတီၢ်ခဲခဲအံၤဒီပုၢ်ဒီဝဲၢ်နီၤ. ပဘၣ်ဟံးဝဲတၢ်ခွဲးတၢ်ယာ်တၢ်ဆၢကတီၢ်ဖဲအဝဲသ့ၣ် တၢ်ဆီၣ်သနံးအီၤလၢကီၢ်ဒီတဘ့ၣ်အဆၢကတီၢ်အခါန့ၣ်နီၤ. ပမ့ၢ်တဟံးဒီးတၢ်ဆၢကတီၢ်လၢခဲခဲဘၣ်န့ၣ် ပှၤသ့ၣ်တဖၣ်အံၤ ခဲအံၤအဆၢကတီၢ်မးန့ၣ် တၢ်ခွဲးတၢ်ယာ်ဂ့ၤဒီးပှၤမးန့ၣ် အဝဲပပှၤကလုာ်ကညီဖိလံမးန့ၣ် အဝဲသ့ၣ်န့ၣ် ဂုာ်န့ၢ်ဒီးအတၢ်ပာ်ဆူၣ်သးအိၣ်ထဲအံၤညါ. ပမ့ၢ်တမၤလီၤပှီၤဆိ ပမ့ၢ်တဂုာ်န့ၢ်ဆိဘၣ်ဒီး ခါဆူညါန့ၣ် ကနးန့ၢ်ဒံးပယီၤသုးဘၣ်အံၤနီၤ. အဃိသတးဒီး ဒ်လဲၣ်ဒ်လဲၣ်အီၤဒ်န့ၣ် အဝဲဒၣ်သုးက့တၢတကပၤန့ၣ် ဒ်သုးက့တၢထုးထီၣ်ဘိးဘၣ်ရၤလီၤဝဲလံာ်လဲၢ်အသိးန့ၣ် ပယီၤသုးတဒိကနၣ်ဘၣ် တသုးလီၤက့ၤလီၢ်ခံဘၣ်. အဃိသတးဒီးပယီၤသုးသ့ၣ်တဖၣ်န့ၣ် စဲးမၤတၢ်တၢ်ဃိ တၢ်ဒုးစဲးကဲထီၣ်ဝဲဒၣ်လၢသုးက့တၢဟီၣ်ကဝီၤပူၤဒီတဘ့ၣ်လံ. ခီဖျိလၢဒ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ပာ်ဖျါထီၣ်ဝဲဒၣ်စ့ၢ်ကီးနီၤ လၢသုမ့ၢ်တသုးသုးသးဘၣ်ဒီး ဒ်သုးတၢ်သိၣ်တၢ်သီ ဒ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢအတၢ်သိၣ်တၢ်သီ အိၣ်ဝဲဒၣ်အသိးဒီး ပှၤကဟံးထီၣ်ဖီၣ်ထီၣ်ဝဲအဂ့ၢ်ဝီန့ၣ်နီၤ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ မၤထွဲမူဒါလံနီၤ. အဃိတၢ်ဒုးကဲထီၣ်ဝဲဝးတရံးန့ၣ်လီၤနီၤ. ပသ့ၣ်ညါဘၣ်ဒၣ်ဖဲလါအ့ဖြ့ၣ် 22 သီဒီး ပယီၤသုးဒုးခးလီၤကျိဖးဒိၣ်ဒီဒူၣ်, ဒီးဖဲလါအ့ဖြ့ၣ် 22 သီအနံၤန့ၣ် ပသ့ၣ်ညါဘၣ်လၢညီၣ်ကိနီၤ, ညီၣ်ကိတၢ်စခါန့ၣ် ပယီၤသုးအိၣ်တဖျၢၣ်နီၤ. ဖဲန့ၣ် ပယီၤသုးအိၣ်ဖဲန့ၣ် တဖျၢၣ်န့ၣ်နီၤ ပယီၤသုးဒီး BGF အသိလ့ၣ်တဖၣ်လဲၤလီၤသးနီၤ အဝဲလ့ၣ်လိၤ ပတဲဒိးလဲၤ အဝဲသ့ၣ်ဆီတလဲအပှၤအါထီၣ် ဒီးပသ့ၣ်ညါလၢအသ့ၣ် ခးလီၤစ့ၢ်ကီးကျိဖးဒိၣ်လၢသဝီပူၤ BGF အိၣ်ဝဲတဖၣ်န့ၣ် စ့ၢ်ကီးခးလီၤကျိဖးဒိၣ်လၢသဝီပူၤ လၢသဝီလၢကဘိးပၤ တဘိလၢဘိးတညီကိသ့ၣ်တဖၣ်န့ၣ် တဘိးတယံၤ တၢ်လီၢ်တၢ်ကျဲဟီၣ်ကဝီၤသ့ၣ်တဖၣ်ခးလီၤဝဲကျိဖးဒိၣ်စ့ၢ်ကီးန့ၣ်လီၤ. အဃိသတးဒီးပသ့ၣ်ညါဘၣ်လၢနၣ်ရံၣ်ဆၢကတီၢ်ခဲအံၤ ပယီၤသုးလၢသုးက့တၢတကပၤ ဖဲလ့က့ၣ်တၢ်ဘီစခါသ့ၣ်တဖၣ်ဒီးတဂုာ်လီၤက့ၤအလီၢ်ခံဘၣ်မဲာ်ညါ အဝဲအိၣ်ခိးကွၢ်ဆၢၣ်မဲာ်တၢ်ဒုးမဲာ်ညါ တၢ်ဒုးအမဲာ်သၣ်ရုၢ်ရုၢ်အဃိဒီးခဲအံၤ တၢ်ဒုးစဲးကဲထီၣ်ဝဲလၢတၢ်လီၢ်အါတီၤလံန့ၣ်လီၤ. အဃိသတးဒီးလၢတၢ်န့ၣ်အဃိတကးဘၣ်မဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဘီစခါန့ၣ် ပယီၤသုးနီၣ်ဂံၢ်အိၣ်ဝဲဒၣ် 100 ပယီၤသုးလၢလဲၤန့ၣ်ကအိၣ်ဝဲဒၣ် 100 ဒီးအဝဲဒၣ် ပာ်ဖှိၣ်သးဒီး BGF တမတၤဒီးကအိၣ်လၢ 100 ဘျဲၣ်ဘျဲၣ်ထဲန့ၣ် ကအိၣ်ဝဲစ့ၢ်ကီးန့ၣ်လီၤ. အဃိန့ၣ် နၣ်ရံၣ်ဒီးဆၢကတီၢ်ခဲအံၤ ဒီပုၢ်ဒီဝဲၢ် ပကပတုာ်ဆိတၢ်စံးတၢ်ကတိၤထဲအံၤ ဒီးပကလဲၤကဒီးဝဲဒၣ် လၢတၢ်ကစီၣ်အဂၤတဖျၢၣ်ဒီး လၢခဲမဟါကနီၤ ဘၣ်ဃးတၢ်ကစီၣ်အဂၤတဖျၢၣ်စ့ၢ်ကီးန့ၣ်လီၤ. မ်သုတၢ်ထံၣ်တၢ်တီကသုတၢ်စူၢ်တၢ်နာ်ကစၢ် သုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုမ့ၢ်ဒၣ် ယတၢ်စၢမုၢ်လၢ်သုစ့ၢ်ကီးန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး.